ဒီးဝံၤလီၤ, ယကလဲၤပှ့ၤန့ၢ် ပှၤလိၣ်ဘၣ်တၢ်မၤစၢၤလၢ တၢ်ဘျုးတဝီလၢသုးက့သၢတဖၣ်အဂီၢ် လၢတၢ်မၤကၠိစဲးဖီကဟၣ်ဆၢအဂီၢ်န့ၣ် ယကလဲၤပှ့ၤတၢ်ပီးတၢ်လီတစဲး ယဒိးထီၣ်ဝဲဒၣ်လံာ်ခီယီၤလံ ပကကွၢ်သးနီၤ လၢကီၢ်ပယီၤတၢ်အိၣ်သး ပညီဖိယီၤ လံာ်ယီၤ လံာ်ခီယီၤ. ပကွၢ်သကိး ဝ့ၢ်တကူၣ်အတၢ်အိၣ်သး ယအိၣ်လၢ အင်းစိန်ခဲအံၤ ယဒိးထီၣ်ယကလဲၤလၢခီဝဲကၢ်တဖၣ် တနံၤညါအံၤ ယကတဲာ်ကတီၤသးလၢယကလဲၤပှ့ၤန့ၢ် တၢ်လိၣ်လၢပအိၣ်သုးက့သၢတဖၣ် တၢ်လိၣ် တၢ်ဆၢဒီးမ့ၢ်လၢတၢ်ဘါကၠိအဂီၢ်မး ယကလဲၤပှ့ၤန့ၢ် စၢဘီသ့ၣ်တဖၣ် ပျံၤသ့ၣ်တဖၣ်လၢ တၢ်ဘူၣ်ထီၣ်ဘါယွၤတၢ်ကလုာ်ဒူၣ်အဂီၢ် တၢ်ကဘၣ်လီၢ်ဘၣ်စး အဝဲဘၣ်ယီၢ်လၢခီၣ်လီၤ. ဘၣ်ဆၣ်သနာ်က့တၢ်အိၣ်ဆူၣ်အိၣ်ချ့ဒ်ဂ့ၤမး, သနာ်က့ယဟ့ၣ်ဂံၢ်ဟ့ၣ်ဘါအီၤ ဒ်သိးအဝဲသ့ၣ်အတၢ်ဖံးတၢ်မၤကအိၣ်အဂီၢ်. အဝဲမ့ၢ်ဝဲဒၣ်ဝ့ၢ်တကူၣ်လၢအါတက့ၢ်လၢကညီဖိယီၤအိၣ်တၢ်လီၢ်. ယကလဲၤပှ့ၤတၢ်တစဲး. တနံၤညါအံၤလၢဝ့ၢ်တကူၣ်ပှၤလၢ သုးက့သၢတဖၣ်လၢဘၣ်ကီဘၣ်ခဲဟဲတုၤအိၣ်, တနံၤညါယကလဲၤအိၣ်သကိးအဝဲသ့ၣ်, တၢ်မၤဘူၣ်ဘူၣ်လၢယပာ်ဖှိၣ်ဂၤအိၣ်, ဒီးပှၤဟ့ၣ်ဂၤယၤအိၣ်လၢဘၣ် ဟ့ၣ်ဆၢမၤစၢၤတၢ်သးခုကစီၣ်အဂီၢ်န့ၣ် ယကလဲၤဟ့ၣ်လီၤအဝဲသ့ၣ်န့ၣ် ဖဲအန့ၣ် အဝဲသ့ၣ်ကဘၣ်ဟဲလၢဝ့ၢ်တကူၣ်ဟဲထီၣ်တၢ်ဘၣ်လိာ်တကိး, ကီခဲဒိၣ်န့ၣ်မးကဘၣ်ဟဲကျဲ. ကဘၣ်ဟဲကီခဲဒိၣ်န့ၣ်မး, အဃိသတးဒီးယဲန့ၣ်က့လဲၣ် ယသးအိၣ်ကတဲာ်ကတီၤန့ၣ် တၢ်မၤဘူၣ်ဂၤစဲးဂၤစဲး, တၢ်လဲၤကျဲကီဘၣ်ဆၣ်သနာ်က့ အဝဲသ့ၣ်ဘၣ်ဟဲထီၣ်တၢ်မၤလိ ဟဲဝဲဒၣ်ဂ့ၤဂ့ၤ, တၢ်မၤတံာ်တာ်အိၣ်ဘၣ်ဆၣ်သနာ်က့ လၢယွၤအဘျုးအဖှိၣ်အဃိန့ၣ် ဟဲခီဖျိဝဲဒၣ်တုၤဝဲဒၣ်ဂ့ၤဘၣ်ဘၣ်, အဃိသတးန့ၣ် ပစံးဘျုးကစၢ်ယွၤအဘျုးအဖှိၣ် လၢပှၤထုးသးသရၣ်မုၣ်စ့ၢ်န့ၣ်, ယနၢ်ဟူဝဲသ့ၣ်ဟဲဝဲဒၣ် 16 ဂၤ, လၢတၢ်မၤလိတဘျီညါအံၤမး. တဂၤန့ၣ်နအိၣ်လၢဖဲလဲၣ်, နအိၣ်ကၠိကီဖဲလဲၣ်, တဂၤနအိၣ်လၢထံတၢ်စုဧါ, နအိၣ်လၢကၠိကီလၢ်, လၢနစၢ်ဒ့ဝီ, နစၢ်ဒ့ဝီ, အိၣ်ဒၣ်လၢဖဲလဲၣ် ညၣ်ဒီးဘၣ်, လၢမုၢ်အိၣ်ဖဲလဲၣ်, အဝဲ ပှၤကညီဖိလၢထံတၢ်စုလီၤ, လၢထံတၢ်စုတဖၣ်အဝဲ ဟဲထီၣ်ဘၣ်လၢဝ့ၢ်တကူၣ်, ဒီးတၢ်လၢမၤဝဲသ့ဒုးဟးယီၤဝဲဒၣ်လံာ်ယီၤဝဲန့ၣ် အကိးလၢစဲးကါ, အဝဲဒၣ်ကါစဲးလီၤ ဘၣ်ဆၣ်သနာ်က့ တမ့ၢ်လၢသိလ့ၣ် အဝဲဒၣ်လၢစဲးကါ, အဝဲဃုတၢ်ဖံးတၢ်မၤ ဒီးလိၣ်အသးသမူလၢတၢ်ဝဲန့ၣ်မးနီၤ, တနံၤညါယဟဲထံၣ်လီၤယသးဒီးအီၤဒီးပဒိၣ်ဒီးစဲးကါဒီး ယတဲမ့ၢ်လဲၤဆှၢလၢတၢ်လီၢ်တတီၤ လၢခံလၢခံဒီး ပမ့ၢ်ဟးဒီးပကကွဲအီၤလၢပတၢ်ဟး, နအိၣ်လၢကၠိကီလၢ်, နအိၣ်လၢကၠိကီစးပန့ၢ်ဘၣ်, လၢဆံးကဆူပန့ၢ်ဘၣ်, နလဲၤအိၣ်လၢအပူၤအစး, မ့ၢ်အစးပန့ၢ်ဧါ, ဝဲၡီၣ်လၢတစ့ၣ်အဆံးကပၤပန့ၢ်ဧါ, လၢဖဲလဲၣ်တကီး တံၢ်ၡူဝ့ကၠီ အပူၤဧါ မ့ၢ်မးဖိလၢအဘီဘီဖိတဂၤ, တမ့ၢ်လီၤ. အမ့ၢ်ဧါ, အီလၢလီယဲထီၣ်, အိၣ်လၢတ့ၢ်လၢကညီ, နတၢ်န့ၣ်ကမ့ၢ်အီၤလၢယစံးကပၤတဘျီလၢ်, နတၢ်န့ၣ် အိၣ်ခံကထြၣ်, အမ့ၢ်ဧါ, ငါလၢအဟံၣ်လီၤ, တ့ၢ်လၢဖဲန့ၣ်လီၤ. အကိညါစဲးနီၤ, အဝဲကဘၣ်ဟဲယီၤလ့ယီၤ, ကဘၣ်ဟဲလူၤ နဟံၣ်ဖိဃီဖိဧါ, နဖိပှဲၤဂၤလဲၣ်, သၢဂၤ, အမ့ၢ်ဧါ, နယၤဒုးအါန့ၢ်ယၤဒီး ယဖိခံဂၤဒံးလီၤ, အဝဲန့ၣ်ဖိသၢဂၤလံနီၤ, အသးနဟဲထီၣ်လၢဝ့ၢ်တကူၣ်ဒီး ဟဲဃုပံၤန့ၣ် မၤအဝဲတၢ်ယီၤစဲးကါဝဲန့ၣ်, အဝဲန့ၣ် ပာ်ကဖၢလၢၤတၢ်လၢကျဲးစၢးဝဲဒၣ်ဂ့ၤထီၣ်, ဖိသၢဂၤလံ, အဝဲ အယၤဒုးအါန့ၢ်ယၤတစဲး, ယတၢ်န့ၣ် စးခံဖီ ယွၤခံဂၤလီၤ အဝဲဒုးသၢဂၤ, ဝဲဒၣ်ဝဲန့ၣ် ကဘၣ်ကျဲးစၢးဝဲတနံၤတနံၤ, အါယၤပာ်ယၤလီၤ. ဒီး လၢခံလၢခံဘၣ်ဟ့ၣ်ဂံၢ်ဟ့ၣ်ဘါအီၤ, အဝဲမ့ၢ်ပပှၤကညီ အါတက့ၢ်ဖဲန့ၣ် ပပှၤကညီဖိအိၣ်အလီၢ်အါ, ဒီးအဝဲသ့ၣ်တဖၣ်န့ၣ် ဟဲဃုတၢ်ဖံးတၢ်မၤဒီး မၤဒၣ်ဝဲလၢ တၢ်ယီၤလ့ယီၤဝဲန့ၣ်, တတီၤဖိဒီးယကလဲၤတုၤလၢယတၢ် လဲၤပှ့ၤတၢ်လီၢ်လီၤ. ဒီး ပကဆိကတီၢ်စ့ၢ်ကီး ပတၢ်ထံၣ်လိာ်ပသး ပှၤကညီကလုာ်ကဒဲးဘျုးလီၤ. တၢ်ဘျုးတၢ်ဘျုး ယွၤဆိၣ်ဂ့ၤကိးဂၤဒဲး.